ယု ယိၣ် တၢ် တၢ် ခံ သၢ လွံၢ် ယဲၢ် ဃု နွံ ဖဲလါဒံၣ်စဲဘၢၣ် 2019 နံၣ်န့ၣ် မုၢ်တြီၢ်ကီၢ်ရ့ၣ် KNU ပဒိၣ် ဃိၣ်လိာ်တၢ်မုာ်တၢ်ခုၣ်ကရၢ ပၢဆှၢတၢ်ကမံးတံာ် ဒီးခ့စၢၣ်တၢ်ကရၢကရိ အတၢ်ပာ်ဖှိၣ်မၤသကိးတၢ်အဖီခိၣ် တၢ်ဒုးအိၣ်ထီၣ်ဒူသဝီဂၢၤပှၤဆိကတၢၢ်တဖု လၢအအိၣ်ဝဲ 10 ဂၤ လၢဃိၣ်လိာ်တၢ်မုာ်တၢ်ခုၣ်ကရၢ မုၢ်တြီၢ်ကီၢ်ရ့ၣ် ကီၢ်သူလ့ၤအပူၤလီၤ. တၢ်မုၢ်လၢ်ကွၢ်စိတဖၣ်မ့ၢ်ဝဲ တၢ, ဒ်သိးတၢ်ကပာ်ဖှိၣ်မၤသကိးတၢ်ဒီး ကမျၢၢ်ဒူဖိသဝီဖိ လၢတၢ်ကလီၤကွၢ်ဆူၣ်ဟုကယာ်သ့ၣ်ပှၤအဂီၢ်, ဒီးတြီဆၢတၢ်မၤသ့ၣ် ဒီးတၢ်ခးအီၣ်တၢ်မံၤလၤဆးဖိကီၢ်ဖိ လၢတဖိးသဲစးတဖၣ်အဂီၢ်, ခံ, ဒ်သိးဂၢၤပှၤတဖၣ် ကဒီသဒၢသ့ၣ်ပှၤဒီးတၢ်မံၤလၤဆးဖိကီၢ်ဖိလၢ အဒူသဝီဟီၣ်ကဝီၤပူၤအဂီၢ်, သၢ, ဒ်သိးတၢ်ကကွၢ်ဆူၣ်ကဟုကယာ် ဃုသ့ၣ်ညါ ဒီးပာ်ဖျါထီၣ် သ့ၣ်ပှၤဒီးတၢ်မံၤလၤဆးဖိကီၢ်ဖိအတၢ်အိၣ်သးတဖၣ်ဆူ ကီၢ်ရ့ၣ်သ့ၣ်ပှၤဝဲၤကျိၤအအိၣ် ဒီးဃိၣ်လိာ်တၢ်မုာ်တၢ်ခုၣ်ကရၢ ပၢဆှၢတၢ်ကမံးတံာ်အအိၣ်အဂီၢ်လီၤ. ဒူသဝီဂၢၤပှၤဆိကတၢၢ်တဖုအံၤ ဘၣ်တၢ်ကိးအီၤလၢ ဃိၣ်လိာ်တြီၢ်ဒူသဝီဂၢၤပှၤ ခီဖျိလၢအကဘၣ်ဟံးမူဒါဖဲ ဃိၣ်လိာ်တြီၢ်ဟီၣ်ကဝီၤ ဃိၣ်လိာ်ကျိလၢ်ခီတကပၤ ဖဲဃိၣ်လိာ်တၢ်မုာ်တၢ်ခုၣ်ကရၢအပူၤလီၤ. ယအဲၣ်ပှၤကလုာ်, ယအဲၣ်ပှၤကလုာ်, ယအဲၣ်သုးမုၢ်ဒိၣ်, ယအဲၣ်သုးမုၢ်ဒိၣ်, ယအဲၣ်ခိၣ်နၢ်, ယအဲၣ်ခိၣ်နၢ်. ဖဲလါစဲးပထ့ဘၢၣ် 2023 နံၣ် ဒ်သိးတၢ်ကမၤအါထီၣ် ဃိၣ်လိာ်တြီၢ်ဒူသဝီဂၢၤပှၤအနီၣ်ဂံၢ်ဒီး အတၢ်ဟူးတၢ်ဂဲၤအဂီၢ် တၢ်မၤကဒီးဝဲဒၣ် ဒူသဝီဂၢၤပှၤအတၢ်မၤလိခံဝီတဝီ ဃုာ်ဒီးတၢ်ဒုးအိၣ်ထီၣ် ဃိၣ်လိာ်တြီၢ်ဒူသဝီဂၢၤပှၤအသီသၢဖုန့ၣ်လီၤ. တဘျီအံၤဒူသဝီဂၢၤပှၤလၢ အထီၣ်တၢ်မၤလိခဲလၢာ်အိၣ်ဝဲ 34 ဂၤလီၤ. တုၤမ့ၢ်တၢ်မၤလိဝံၤဒီး ဒူသဝီဂၢၤပှၤတဖုအံၤ ဘၣ်က့ၤဟူးဂဲၤဝဲဒၣ်ဖဲ အဟီၣ်ကဝီၤဒၣ်ဝဲစုာ်စုာ်အပူၤ ဒ်အမ့ၢ် က့ဒိၣ်မဲာ်ညီ ပျဲဘူၣ်ဆၣ်ဖိကီၢ်ဖိပျံၤကွီၤဟီၣ်ကဝီၤတတီၤ, ဃိၣ်လိာ်တြီၢ်ထးခီဟီၣ်ကဝီၤတတီၤ, ဒီးပနွဲၣ်ပှၢ် ပှၤတဝၢတၢ်ဒီသဒၢတၢ်မံၤလၤဆၣ်ဖိကီၢ်ဖိအဟီၣ်ကဝီၤတတီၤလီၤ. ပှၤခီၣ်ခါ တုၤဃီၤဖဲလါဒံၣ်စဲဘၢၣ် 2023 နံၣ်န့ၣ် တၢ်မၤကဒီးဝဲဒၣ်ဒူသဝီဂၢၤပှၤတၢ်မၤလိသၢဝီတဝီလီၤ. တၢ်မၤလိသၢဝီတဝီအံၤန့ၣ် လီၤဆီလိာ်အသးဒီး အပူၤကွံာ်တၢ်မၤလိခံဝီတဝီန့ၣ်လီၤ. တၢ်ပညိၣ်လၢတၢ်ဒုးအိၣ်ထီၣ်ဝဲဒၣ် ယိၤမုၢ်ကၠိဒူသဝီဂၢၤပှၤန့ၣ် ပတၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ် အိၣ်စ့ၢ်ကီးတၢ်တဘျုးတံၢ်လီၤ. တၢ်မုၢ်လၢ်ကွၢ်စိအခိၣ်သ့ၣ်ဒ်ကမ့ၢ်ဝဲဒၣ် တၢ်ဒီသဒၢက့ၤခိၣ်ဃၢၤ nature ဒီးဆၣ်ဖိကီၢ်ဖိတၢ်အိၣ်ယဲၢ်သ့ၣ်တဖၣ်န့ၣ်လီၤ. လၢတၢ်ပၢဆှၢရဲၣ်ကျဲၤ ပကိးဝဲဒၣ် ခိၣ်ဃၢၤ nature တၢ်အိၣ်ယဲၢ်သ့ၣ်တဖၣ်န့ၣ် ပကပာ်ဖှိၣ်မၤသကိးတၢ်ဘူးဘူးတံၢ်တံၢ် ဒီးပှၤလီၢ်ကဝီၤဖိ ပှၤထူလံၤဖိသ့ၣ်တဖၣ် အဝဲန့ၣ်မ့ၢ်ဝဲဒၣ်ပတၢ်ပညိၣ် လၢ တၢ, တၢ, ခံ, ခံ အပူၤကွံာ်ဂၢၤပှၤတၢ်မၤလိခံဝီတဝီန့ၣ် ဂၢၤပှၤတဖၣ် ဘၣ်တၢ်ဃုထၢထီၣ်အီၤလၢ ဃိၣ်လိာ်တၢ်မုာ်တၢ်ခုၣ်ကရၢ မုၢ်တြီၢ်ကီၢ်ရ့ၣ်တဘ့ၣ်ဧိၤအပူၤလီၤ. ဘၣ်ဆၣ်တၢ်မၤလိသၢဝီတဝီအံၤန့ၣ် ဒူသဝီဂၢၤပှၤတဖၣ်အကျါ 16 ဂၤန့ၣ် ဘၣ်တၢ်ဃုထၢထီၣ်အီၤလၢ မုၢ်တြီၢ်ကီၢ်ရ့ၣ် ဒီးအဂၤ 11 ဂၤန့ၣ် လၢချၢၣ်လွံၢ်ထူၣ်ကီၢ်ရ့ၣ်တခီလီၤ. မ့ၢ်အဂ့ၢ်ဒ်လဲၣ်န့ၣ် ကတီၢ်အံၤမုၢ်တြီၢ်ကီၢ်ရ့ၣ် ဒီးချၢၣ်လွံၢ်ထူၣ်ကီၢ်ရ့ၣ် ရဲၣ်ကျဲၤဒုးအိၣ်ထီၣ်သကိးဝဲဒၣ် ယိၤမုၢ်ကၠိပျဲဘူၣ်ဆၣ်ဖိကီၢ်ဖိအပျံၤကွီၢ်တဘ့ၣ် လၢအအိၣ်ဖဲဃိၣ်လိာ်တၢ်မုာ်တၢ်ခုၣ်ကရၢ မုၢ်တြီၢ်ကီၢ်ရ့ၣ် ဒီးချၢၣ်လွံၢ်ထူၣ်ကီၢ်ရ့ၣ် ခံခီခံကပၤလၢာ်လီၤ. တုၤမ့ၢ်တၢ်မၤလိဝံၤဒီး ဒူသဝီဂၢၤပှၤ 27 ဂၤ လၢကီၢ်ရ့ၣ်ခံဘ့ၣ်အံၤန့ၣ် ကဘၣ်မၤသကိးတၢ်ဒီး က့ၤနုာ်လီၤဟူးဂဲၤဝဲဒၣ်ဖဲ ယိၤမုၢ်ကၠိပျဲဘူၣ်ဆၣ်ဖိကီၢ်ဖိအပျံၤကွီၢ်အဟီၣ်ကဝီၤအပူၤလီၤ. လၢတၢ်န့ၣ်အဃိ ဒူသဝီဂၢၤပှၤတဖုအံၤ ဘၣ်တၢ်ကိးအီၤလၢ ယိၤမုၢ်ကၠိဒူသဝီဂၢၤပှၤလီၤ. ဒ်န့ၣ်အသိး ဒူသဝီဂၢၤပှၤစှၤဂၤလၢ တီအူကီၢ်ရ့ၣ်ဒီး လၢဒူသထူၣ်ကီၢ်ရ့ၣ်တဖၣ် ဟဲထီၣ်တၢ်မၤလိတဘျီအံၤ ဒ်သိးကမၤလိအါထီၣ်အတၢ်သ့တၢ်ဘၣ်တဖၣ် ဒီးက့ၤနုာ်လီၤဟူးဂဲၤအါထီၣ်လၢအကီၢ်ရ့ၣ်အပူၤအဂီၢ်လီၤ. အဝဲတုၤလၢပတဲလၢဒူသဝီဂၢၤပှၤအံၤဘျီဒီး ကဘၣ်ဒီသဒၢက့ၤဝဲဆၣ်ဖိကီၢ်ဖိဒီး ကဘၣ်ဟူးဂဲၤဟးထီၣ်အလီၢ်ဖီခိၣ်န့ၣ် တၢ်သ့တၢ်ဘၣ်ဘၣ်ဃးလၢ လီၤဆီဒၣ်တၢ်သူဝဲ တၢ်မၤနီၣ်မၤဃါအဂီၢ် GPS သ့ၣ်တဖၣ်မ့ၢ်ဂ့ၤ, တၢ်ကကွၢ်ဟီၣ်ခိၣ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးတၢ်မၤအကျိၤအကျဲလၢတၢ်ကဘၣ်ဟးဃုသ့ၣ်ညါဒီးမၤနီၣ်မၤဃါတၢ် တၢ်ဆဲး camera မ့ၢ်နီၤ, အတၢ်သ့တၢ်ဘၣ်သ့ၣ်တဖၣ်န့ၣ်ဟီဒီး တၢ်ကဟ့ၣ်အီၤတၢ်မၤလိက့ၢ်ဂီၤဟီဒီး အိၣ်ဝဲဒ်န့ၣ်မ့ၢ်နီၤ. OK, OK, ဂီၤနံၤဟါနၤလၢအံၤနီၤ, အဝဲအံၤ ပ မ့ၢ်ကွၢ် YouTube ဖိအိၣ်ဝဲဒၣ်ခံဖျၢၣ်, အဝဲဒၣ် YouTube အဝဲတဖျၢၣ်န့ၣ် အမံၤဝဲဒၣ်လၢ ခဲခူခါ, ဒီးအဂၤတဖျၢၣ်န့ၣ် အမံၤလၢ အဝဲမံၤတဖျၢၣ်မ့ၢ်နီၤ. အဃိန့ၣ် ပှၤအါဂၤ ပှၤအါဒံအါဂၤလၢထံလီၢ်ကီၢ်ပူၤဒီး ခိၣ်နၢ်ဘၣ်ဘီဘၣ်ဒါလၢတၢ်ဖီလာ်တနီၤနီၤ တအဲၣ်ဒိးဝဲဒၣ်လၢခီပညီန့ၣ် YouTube ခံဖျၢၣ်န့ၣ် ကပာ်လီၤတၢ်ဂီၤ ဘၣ်ဃးဒီးတၢ်ဟးဃုအီၣ်ဃၣ်အီၣ်ဆၣ်ဖိကီၢ်ဖိ လၢ အတူၢ်ဒိၣ်ကီၤဒိၣ်ထီၣ်, မ့ၢ်ဘျီဒီးလၢ အဆၢဘူးကလီၤတူၢ်သ့ၣ်တဖၣ်န့ၣ် အတၢ်တဟ့ၣ်အီၤခွဲးလၢကပာ်လီၤဘၣ်. မ့မ့ၢ်လၢ ထိၣ်ဂံၢ်ဆီမံၤ ထိၣ်ဖိလံၣ်ဘီ လံၣ်ဖိဃဲဖိတၢ်သ့ၣ်တဖၣ်န့ၣ်အီၤဒုး တၢ်ဟ့ၣ်အီၤခွဲးမး, မ့ၢ်ဘျီဒီးဘၣ်ဃးလၢတၢ်ဆဲးအီၣ် အကလုာ်ကလုာ် ခီပညီနဆဲးအီၤသ့, အဝဲ နဃုခးအီၣ် နခးအီၣ်နာ်က့ ခီပညီတၢ်ရၢၢ်န့ၣ် အဆံးမးနီၤ. မ့မ့ၢ်ဒ်သိးလၢပတဲလၢတၤသူ တၤအုး တၤသွီၣ် ဒီးတၢ်ဂၤ တၢ်အဂုၤအဂၤကအိၣ်ဒံးဝဲတဘျုးမံၤလၢ တၢ်တဟ့ၣ်အီၤခွဲးဘၣ်န့ၣ်မးနီၤ. ခီပညီန့ၣ် အခဲကဲအံၤ ယအဲၣ်ဒိးတဲန့ၣ် သမူသကိးသ့ၣ်တဖၣ်နီၤ, ပမ့ၢ်ယ့နံဒီး ဖိဒိၣ်ခွါခံဂၤအံၤ ပကတဲနၢ်ပၢၢ်ဘၣ်အီၤ ဘၣ်ဃးလၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ်လၢ ပှၤထံဂၤကီၢ်ဂၤမ့ၢ်ဂ့ၤ ဒီး အဝဲဒၣ်တၢ်သိၣ်တၢ်သီအိၣ်ဒ်လဲၣ်နီၤ, ဘၣ်ဃးလၢတၢ်ဃုအီၣ်ဃၣ်အီၣ်ဒီးတၢ်တီၣ်ထီၣ်တၢ်လၢ YouTube ပူၤန့ၣ် အဝဲပကတဲနၢ်ပၢၢ်အါထီၣ် ဒ်သိးလၢလီၢ်ခံန့ၣ် သုတမၤဝဲလၢၤတဂ့ၤ ဘၣ်မတၤလဲၣ်, အခဲကဲအံၤအဝဲသ့ၣ်ခံဂၤန့ၣ်မၤဝဲဒီး တသ့ၣ်ညါဝဲဘၣ်ဒီးမၤဝဲ, နီၢ်ကီၢ်တမ့ၢ်တၢ်လၢအကြၢးတကြၢးတဘၣ်ဘၣ်, မၤကမၣ်ဝဲဒၣ်သဲစးတၢ်ဘျၢအိၣ်လီၤ ဘၣ်မနုၤဒ်လဲၣ်န့ၣ် ထံလီၢ်ကီၢ်ပူၤန့ၣ်အိၣ်ဒီး ပှၤဘၣ်မူဘၣ်ဒါတဆီတဆီ, သ့ၣ်ပှၢ်ဒီး သ့ၣ်ပှၢ်ပှၤဘၣ်မူဘၣ်ဒါအိၣ်, သ့ၣ်ပှၢ်ဝဲၤကျိၤအိၣ်, သ့ၣ်ပှၢ်ဖီလာ်န့ၣ် ဂၢၤပှၢ်နာ်က့အိၣ်ယံၢ်ကီးလီၤနီၤ. တမ့ၢ်ထဲအအိၣ်ဖဲသုးက့နီၣ်ဂံၢ်ယဲၢ်မုၢ်တြီၢ်ကီၢ်ရ့ၣ်တဘ့ၣ်ဘၣ်နီၤ. သုးက့ဃုအိၣ်, သုးက့သၢအိၣ်, သုးက့ခံအိၣ်, သုးက့လၢအဂၤအိၣ်, သုးက့လၢမ့ၢ်တအိၣ်ဒံးဘၣ်သ့ၣ်တဖၣ်နာ်က့န့ၣ် လီၢ်ခံန့ၣ်ကအိၣ်ထီၣ်န့ၣ် အဝဲန့ၣ် အလီၤတံၢ်လီၤနီၤ. ဒီးဒ်သိးလၢပတဲဒူပျဲၢ်အကီၢ်ရ့ၣ်သုးက့ဃုန့ၣ် ခွံခိၣ်ပျဲၢ်ပူၤဆၣ်ဖိကီၢ်ဖိပျံၤကွီၤ အဝဲန့ၣ်အိၣ်ဒီးအဂၢၤပှၢ်, မ့ၢ်ဘျီဒီးလၢမဲၢ်ကစး သ့ၣ်ပှၢ်နာ်က့ အဃိန့ၣ် ပှၤဘၣ်မူဘၣ်ဒါအိၣ်, လၢဟီၣ်ခိၣ်ကပံာ်တခီန့ၣ် စံၣ်ပှဲၤသူၣ်ဖျးဝဲၤကျိၤ ပှၤဘၣ်မူဘၣ်ဒါအိၣ်လီၤနီၤ. အဃိန့ၣ် ပတုၤလၢပဟးဃုအီၣ်ဃၣ်အီၣ်ဒီးပန့ၢ်အီၣ်တၢ် ဒီးပတီၣ်ထီၣ်လၢ ပဟ့ၣ်ဒုးထံၣ်ပှၤညီဒီဒူၣ်ဒီထၢယၤအံၤ အဝဲတမ့ၢ်တၢ်လၢအဂ့ၤဘၣ်အကြၢးဘၣ်မ့ၢ်နီၤ. ပှၤတနီၤနီၤန့ၣ် ကသူၣ်ကညီၤသးကညီၤတၢ်ဖိတၢ်လံၤကအိၣ်ဝဲဘၣ်မနုၤလဲၣ်. အဝဲပှၤတနီၤနီၤအဲၣ်ဆၣ်ဖိကီၢ်ဖိ တၢ်မံၤလၢ် ကဟုကယာ်ဝဲ မ့မ့ၢ်မူဆိရူထီဘိန့ၣ် ထီဒါဝဲလီၤမ့ၢ်နီၤ. နဒ်လဲၣ်ဒ်လဲၣ်ဂ့ၤန့ၣ် တၢ်သိၣ်တၢ်သီအိၣ်နီၤ, တၢ်လၢအတူၢ်ဒိၣ်ကီၤဒိၣ်သ့ၣ်တဖၣ်န့ၣ် တၢ်တဟ့ၣ်အီၤခွဲးဘၣ်. ယတဲဒ်န့ၣ် ဘၣ်မနုၤဒ်လဲၣ်န့ၣ် ယသ့ၣ်ညါလၢ ခီဖျိလၢယနၢ်ဟူ ပှၤအါဂၤ တဲသီၣ်ဝဲကဒၢကဒၢဒီးတဲသကိးတၢ်ဒီးယၤက့ၤ, မ့ၢ်ဘျီဒီး ယတမ့ၢ်ပှၤဘၣ်မူဘၣ်ဒါဘၣ်. ဘၣ်ဆၣ်နာ်က့န့ၣ်လၢ ခီပညီပဟ့ၣ်ကူၣ်ဟ့ၣ်ဖးဝဲဒၣ်ပုၢ်ဒ့ခံဂၤအံၤ, ပုၢ်ဒ့ခံဂၤအံၤ, ဒ်သိးလၢလီၢ်ခံန့ၣ် တၢ်မၤ ဒ်အံၤန့ၣ် သုတမၤဝဲလၢၤတဂ့ၤနီၤ. ခီပညီန့ၣ် မ့မ့ၢ်လၢနမ့ၢ်န့ၢ်တၢ်ခွဲးတၢ်ယာ် နအိၣ်ဒီးတၢ်အုၣ်ကီၤ နအိၣ်ဒီးတၢ်အုၣ်သးတခါခါလံ, အဝဲ လၢနဃုအီၣ်ဃၣ်အီၣ် မ့ၢ်ဘျီဒီးနဟဲက့ၤတီၣ်ထီၣ်သ့မး, ခီပညီန့ၣ် ကခးတၢ်သူတဒုန့ၣ် ပှၤဟ့ၣ်နၤခွဲး နပျးလီၤဒီး အဝဲဒၣ်လံာ်လၢပှၤဟ့ၣ်နၤခွဲး မ့တမ့ၢ်ပှၤလၢအဟ့ၣ်နၤခွဲးတဂၤဂၤန့ၣ် ပှၤဘၣ်မူဘၣ်ဒါတဂၤန့ၣ် ကန့ၣ်ဒုးတၢ်ဂ့ၢ်ကီတအိၣ်ဘၣ်မး. အခဲခဲအံၤဟီဒုးတမ့ၢ်ကန့ၣ်ဘၣ်. အဃိန့ၣ် ဒ် ဒ်လဲၣ်ဒ်လဲၣ်ဂ့ၤနီၤ, တကြၢးဘၣ်မး, ခီပညီပမ့ၢ်တဲလၢတကြၢးဘၣ်ဘျီမၤလၢာ်တဂ့ၤနီၤ, နမ့ၢ် အဝဲသ့ၣ်မ့ၢ်ဆဲးမၤဒ်န့ၣ် ဆူမဲာ်ညါကဟဲစိာ်န့ၢ်အီၤတၢ်ကီတၢ်ခဲ သပှၢ်ကတၢၢ်လီၤန့ၣ် အဝဲန့ၣ် တလိၣ်သမၢဘၣ်မးနီၤ, ဒီး တမ့ၢ်လၢ တၢ်လီၢ်တလိၣ်လီၤလၢပတဲရိသုးက့ဃုကန့ၣ်တမ့ၢ်ဘၣ်နီၤ, သုးက့ယဲၢ်မ့ၢ်ဂ့ၤ, သုးက့ဃုမ့ၢ်ဂ့ၤ, သုးက့နွံမ့ၢ်ဂ့ၤ, သုးက့ခံမ့ၢ် သုးက့ကိးဘ့ၣ်ဒဲး တကြၢးမၤဘၣ်, မၤတန့ၢ်ဘၣ် ပှၤအဂုၤအဂၤ နာ်က့ တကြၢးမၤဘၣ်မးနီၤ, အိၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်နီၤ, ပမ့ၢ်မၤဒ်န့ၣ် အလီၤဂာ်အဖျါဒ်သိးလၢ ပတပာ်ကဲပှၤဘၣ်မူဘၣ်ဒါသ့ၣ်တဖၣ်ဘၣ် မ့ၢ်ယ့ၤ ဒီးပမူသကိးတနီၤနာ်က့ ကအိၣ်ဝဲလီၤ, တၢ်ဂ့ၢ်ကပိာ်ထွဲထီၣ်အကလုာ်ကလုာ် အဃိန့ၣ် ဒ်လဲၣ်ဒ်လဲၣ်မးနီၤ, အဲၣ်ဒိးလၢသမူသကိးသ့ၣ်တဖၣ် ပှၤလၢသ့ၣ်ညါနၢ်ပၢၢ် ဘၣ်ဃးလၢ တၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် လၢအရ့အယ့နံၤဒီး ဖိဒိၣ်ခွါက့မ့ၢ်အိၣ်န့ၣ် အဝဲနဆဲးကျိးအီၤဒီး နတဲနၢ်ပၢၢ်ဘၣ်အီၤဘၣ်ဃးလၢ တၢ်သိၣ်တၢ်သီတၢ်ဘျၢ ဘၣ်ဃးဒီး တၢ်တီတၢ်လၢ YouTube ပူၤ ဘၣ်ဃးလၢတၢ်ဃုအီၣ်ဃးအီၣ် တၢ်မံၤလၢ်ဆၣ်ဖိကီၢ်ဖိန့ၣ် အိၣ်ဒ်လဲၣ်, တၢ်လၢပမၤသ့ ပမၤတသ့, ပကြၢးမၤ ပတကြၢးမၤ, အဝဲန့ၣ် ပကတဲနၢ်ပၢၢ်အါထီၣ်မးနီၤ, ပကတဲနၢ်ပၢၢ်အါထီၣ်သကိးစၢၤအီၤဒ်သိးလၢ အဝဲသုတဘၣ်ကီဘၣ်ခဲတဂ့ၤဒီး အဝဲတၢ်ဖံးတၢ်မၤကလဲၤဒၣ်ဝဲလၢအဂ့ၢ်အဝီမးနီၤ, အနီၢ်ကီၢ်န့ၣ် မ့မ့ၢ်လၢနမ့ၢ်ဟးလၢခ့ပူၤပီၢ်ပူၤဟးဃုအီၣ်ဃးအီၣ် ပတဲဒိလဲၤဟးလိာ်ခိၣ်လိာ်ကွဲ, ဒီးနထံၣ်တၢ်ဖိလံၤဖိဃၢ် ပတဲဒိတၢ်သူမ့ၢ်ဂ့ၤ, တၢ်အုးမ့ၢ်ဂ့ၤ, တၢ်သွီမ့ၢ်ဂ့ၤ, တယုၢ်ပှၢ်မ့ၢ်ဂ့ၤ, ထိၣ်ကိးမ့ၢ်ဂ့ၤ, အဒိမး တခါဂ့ၤတခါဂ့ၤ အဝဲနမ့ၢ်ဒိန့ၢ်အီၤလၢအသမူ, အဝဲန့ၣ်ဒီးပှၤကွၢ်ကဂ့ၤ, မ့ၢ်ဘျီဒီးပှၤကပတြၢၤနၤ, ပှၤကဟ့ၣ်ဂံၢ်ဘါနၤ လၢအဂ့ၤတခီလီၤ. အဝဲအံၤ မ့မ့ၢ်လၢနမၤသံအီၤဃီဒ်န့ၣ် ပှၤမ့ၢ်ဟ့ၣ်ဂံၢ်ဘါနၤနာ်က့န့ၣ် ပှၤဟ့ၣ်ဂံၢ်ဘါနၤတနီၤနီၤဒီး ကဲထီၣ်ဘၣ်ယၤနဒုၣ်နဒါအိၣ်လံ. ပှၤအံၤဒုးဆူမဲာ်ညါဒုး ကဘၣ်မနုၤမနုၤ အဝဲတတဲနၤဘၣ်. နာ်က့ အဝဲတၢ်ကီတၢ်ခဲဒုးကဟဲတုၤအိၣ်နၤတဘျီ, အဝဲန့ၣ်ဘၣ်သ့ၣ်ပှၤတနီၤဒုးကတဲဝဲလီၤ, ပှၤတနီၤတတဲဝဲဘၣ်. ပှၤလၢအဲၣ်နၤဒုးကတဲဝဲလီၤ, နာ်က့ဒုး ပမ့ၢ်တကနၣ် ဒီး တိၢ်သူၣ်ပာ်သးဘၣ်ဒုး မုၢ်တနံၤဒုး ပကတိၤဘၣ်တၢ်ကီတၢ်ခဲမး. အဃိန့ၣ် ဒ်သိးလၢတၢ်ကီတၢ်ခဲန့ၣ် သုတတုၤအိၣ်ပှၤတဂ့ၤအဂီၢ်န့ၣ် အဝဲပဟ့ၣ်ကူၣ်ဟ့ၣ်ဖးဆိသကိးလိာ်သးမးနီၤ. တၢ်အိၣ်သးဒုး တမ့ၢ်ယတဲလံၣ်တဲလီဘၣ်နီၤ. တၢ်လၢတၢ်ဂ့ၢ်ကီတခါတခါမ့ၢ်အိၣ်ထီၣ်န့ၣ် အဝဲ ပှၤကဘၣ်ရှဲအီၤဆိဆိလၢ အဝဲ တၢ်ဖီလာ်, တၢ်ဖီလာ်ပဒိၣ်မ့မ့ၢ်အိၣ်ဒီး အပတီၢ်ပတီၢ်ဒၣ်ဝဲန့ၣ် ကလဲၤဝဲ မ့ၢ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဒီး အဝဲကလဲၤထီၣ်ဝဲဆူတၢ်ဖီခိၣ်တဆီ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 ယါန့ၣ်, ခီပညီလၢတၢ်ဖီလာ်ရှဲမ့ၢ်တန့ၢ်ဘၣ် အဝဲကလဲၤထီၣ်ဝဲတဆီတဆီယါန့ၣ် ပကတဲဒ်လဲၣ်အံၤ, ဘၣ်သ့ၣ်န့ၣ် ဖိဒိၣ်ခွါခံဂၤန့ၣ် မ့ၢ်လဲၤနၤ အဝဲလဲၤဃုအီၣ်ဃးအီၣ်လၢလၢဘၣ်နာ်က့န့ၣ် ပှၤဘၣ်မူဘၣ်ဒါတသ့ၣ်ညါဘၣ်, ဒူဖိသဝီဖိ, ဒူသဝီပှၤဘၣ်မူဘၣ်ဒါသ့ၣ်တဖၣ်နာ်က့နီၤ အဒိကလဲၤလၢသဝီတဖျၢၣ်ဂ့ၤတဖျၢၣ်ဂ့ၤ, ဘၣ်သ့ၣ်န့ၣ် တသ့ၣ်ညါဘၣ်. အဝဲန့ၣ် ယတၢ်ထံၣ်ယတၢ်ဆိကမိၣ်ယၤန့ၣ် ယတၢ်သ့ၣ်ညါန့ၣ်မး လဲၤကလဲၤခူသူၣ်ဝဲလီၤ. နလဲၤဒုး ပှၤလဲၤဃုအီၣ်တၢ်ဒုး ဃုအီၣ်ဃးအီၣ်ဒုး ပှၤလဲၤဒီဒူၣ်ဝဲ, ပှၤအိၣ်ဒုးပှၤဃုအီၣ်တၢ်တမ့ၢ်ထဲဖိဒိၣ်ခွါခံဂၤဘၣ် ပှၤအဂၤဃုအီၣ်တၢ်ဒီဒူၣ်, ဘၣ်ဆၣ်တမံၤလၢတၢ်ကီတၢ်ခဲန့ၣ်လၢ ပှၤအါဂၤတြီဝဲန့ၣ် မ့ၢ်ဒၣ်လီၤလၢ ပတဘၣ်သီၣ်ထီၣ်လၢ YouTube ပူၤ, ပတဘၣ်သီၣ်ထီၣ်လၢ Facebook ပူၤ, ပတဘၣ်ပာ်ဖျါဘၣ် ဘၣ်မနုၤလဲၣ် ပမၤသံအီၤ, မ့မ့ၢ်လၢပကဟုကယာ်အီၤ ပတိစၢၤမၤစၢၤအီၤ ကကန့ၣ်ဟီဒုးနတီၣ်ထီၣ်သ့မးနီၤ. အဝဲလၢနလဲၤဒီးနမၤသံအီၤ ဆါဒုးတၢ်တြီအိၣ် မ့ၢ်ဘျီဒုးကဲနမၤ ကမၣ်ဝဲဒၣ်သဲစးတၢ်ဘျၢဘၣ်ဃးလၢ အဝဲ တၢ်မၤသံဆၣ်ဖိကီၢ်ဖိလၢ တၢ်ကဟုကယာ်ဆၣ်ဖိကီၢ်ဖိပျံၤကွီၤအပူၤမးနီၤ. မ့ၢ်ဂ့ၤဒီးန့ၣ် တၢ်လၢတၢ်အုးမ့ၢ်ဂ့ၤ တၢ်သွီၣ်မ့ၢ်ဂ့ၤန့ၣ် အိၣ်က့ၤလၢ ပျံၤကွီၤပူၤလီၤ. ဆၢကတီၢ်ခဲအံၤလၢကီၢ်သူလ့ၤဟီၣ်ကဝီၤပူၤ မ့တမ့ၢ်ပျံၤကွီၤပူၤဘၣ်န့ၣ် နလဲၤဃုဒီးဟီၣ်ဒီးယဲၢ်နဃုတဘၣ်ဘၣ်. ဒီးမ့မ့ၢ်နတီၣ်တၢ်လီၢ်ယဲအံၤ နတီၣ်ထီၣ်လၢ YouTube ပူၤ Facebook ပူၤယဲအံၤန့ၣ် နလဲၤလၢ တၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် ပှၤသ့ၣ်ညါလီၤမးနီၤ. သုးက့ဃုမ့ၢ်ဂ့ၤ သုးက့ယဲၢ်မ့ၢ်ဂ့ၤ သုးက့တဘ့ၣ်တဘ့ၣ်ဂ့ၤ ဘၣ်ဆၣ်န့ၣ် အိၣ်ဒၣ်ပှၤကွၢ်ဆူကဟုကယာ်ဘၣ်ကကဲအံၤနီၤ. အတကြၢးဘၣ်မးနီၤ ပကတဲသကိး ပဟ့ၣ် ပကတဲနၢ်ပၢၢ်ဘၣ်လၢ သုးက့တဘ့ၣ်ဂ့ၤတဘ့ၣ်ဂ့ၤ နမ့ၢ်အိၣ်ဒီးသမူသကိးနာ်က့ အဝဲန့ၣ် သမူသကိးမၤစၢၤနၤတသ့ဘၣ်. နမ့ၢ်ဘၣ်ကီဘၣ်ခဲဘၣ်မနုၤလဲၣ် နမၤကမၣ်တၢ်သိၣ်တၢ်သီတၢ်ဘျၢ အဝဲဘၣ်ဃးလၢဆၣ်ဖိကီၢ်ဖိ သ့ၣ်တဖၣ်န့ၣ် အိၣ်ဒီးတၢ်ကဟုကယာ်အီၤ ဘၣ်မနုၤလဲၣ် ဆၣ်ဖိကီၢ်ဖိလၢအအိၣ်လၢ ပျံၤကွီၤပူၤန့ၣ် အအိၣ်လၢပျံၤကွီၤပူၤလၢတၢ်ကဟုကယာ် တၢ်ဒီသဒၢအီၤအလီၢ်န့ၣ် အအိၣ်ဒီးပှၤဘၣ်မူဘၣ်ဒါလၢကဟုကယာ်အံးထွဲကွၢ်ထွဲအီၤဒၣ်ဝဲလီၤ. ပှၤသ့ၣ်တဖၣ်န့ၣ် နမ့ၢ်ဆိကမိၣ်ကမၣ်လၢအဝဲသ့ၣ်တထံၣ်ဝဲဘၣ် တသ့ၣ်ညါဝဲဘၣ် ဆၣ်န့ၣ်ဒုးကမၣ်လံနီၤ. ပှၤသ့ၣ်ညါဒီဒူၣ် ပှၤထံၣ်ဒီဒူၣ်လီၤနီၤ. အဃိန့ၣ် ခီပညီ ပတဲပအိၣ်လၢ အဝဲသ့ၣ်ကအိၣ်လၢတၢ်နၢ်ပၢၢ်လီၤမးနီၤ. တၢ်နၢ်ပၢၢ်နာ်က့န့ၣ် မ့မ့ၢ်လၢ အဝဲနမၤမ့ၢ်ကမၣ် ဒီးမ့ၢ်တလၢကွံာ်အခၢးအါတလၢန့ၣ် ပှၤနၢ်ပၢၢ်နၤတသ့လၢၤဘၣ်. ဘၣ်မနုၤလဲၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပှၤနၢ်ပၢၢ်အီၤတသ့လၢၤဘၣ်အဃိန့ၣ် အဝဲအိၣ်ယၤန့ၣ်တသ့လၢၤဘၣ်. ဒ်လဲၣ်ဒ်လဲၣ် သု ဘၣ်ဃးလၢတၢ်ဃုအီၣ်ဃုအီၣ်န့ၣ် ဒ်သိးသုတဟဲဆိၣ်န့ၢ်ပှၤဘၣ်မူဘၣ်ဒါ ဒူသဝီပှၤဘၣ်မူဘၣ်ဒါ ဒီး ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် သုတမၤအါထီၣ်တၢ်ဖံးတၢ်မၤတဂ့ၤန့ၣ် အဝဲန့ၣ် ပကြၢးသ့ၣ်ညါဆိမးနီၤ. ဘၣ်မနုၤလဲၣ် ပမ့ၢ်မၤဒ်အံၤန့ၣ် အဝဲလီၤတံၢ် ဒူသဝီပှၤဘၣ်မူဘၣ်ဒါ ဒီးခိၣ်နၢ်ပှၤဘၣ်မူဘၣ်ဒါလီၢ်ကဝီၤ ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အတၢ်မၤကအါထီၣ် မုၢ်တနံၤန့ၣ် လီၤတံၢ် မ့ၢ်ဘျီဒီး လၢပဝဲတကပၤနာ်က့ ပတၢ်ကီတၢ်ခဲကအိၣ် ဘၣ်မနုၤလဲၣ် ပှၤမ့ၢ်ဟံးပှၤဂ့ၢ်ဝီ အဃိန့ၣ် အဲၣ်ဒိးတဲကျၢၤအပုၢ်ဒ့ခံဂၤအံၤ လၢ ခါဆူမဲာ်ညါန့ၣ် မၤလၢတဂ့ၤမးနီၤ. အဝဲန့ၣ် တမ့ၢ်လၢယၤတဂၤယတဲဘၣ်မးနီၤ. ပှၤအါ ဒူသဝီ ဒူဖိသဝီဖိ ဒူသဝီခိၣ်နၢ် ဒီး လီၢ်ကဝီၤပှၤဘၣ်မူဘၣ်ဒါလၢတၢ်ဖီလာ်သ့ၣ်တဖၣ်တဲယၤ အဃိန့ၣ် ယတဲကျၢၤဘၣ် အဝဲသ့ၣ်ဒီး ယမ့ၢ်တဲဘၣ်ဝဲ ယမ့ၢ်တဲဘၣ်ဖိဒိၣ်ခွါခံဂၤအံၤလိၤလိၤလၢ ယၤတဂၤလီၤ ယမ့ၢ်တဲဘၣ်န့ၣ် တမ့ၢ်လၢအဝဲသ့ၣ်ဘၣ်သ့ၣ်သနာ်ယၤဘၣ်အဃိန့ၣ် ယအဲၣ်ဒိးလၢသမူသကိး သရၣ်သမါမုၢ်အဖါတံၢ်လၢလီၢ်ယံၤလီၢ်ဘူးသ့ၣ်တဖၣ်နီၤ လၢအယံၤနံၤဒီး ဖိဒိၣ်ခွါခံဂၤအံၤမ့ၢ်န့ၢ်န့ၣ် ဝံသးစူၤနီၤ ပကတဲနၢ်ပၢၢ်ဘၣ်အီၤဘၣ်ဃးဒီးတၢ်အိၣ်သးသ့ၣ်တဖၣ်နီၤ. မ့ၢ်ဘျီပကဟ့ၣ်အီၤတၢ်သ့ၣ်ညါနၢ်ပၢၢ်အါထီၣ်ဘၣ်ဃးဒီး တၢ်သိၣ်တၢ်သီမ့ၢ်ဂ့ၤ တၢ်ဃုအီၣ်ဃုအီမ့ၢ်ဂ့ၤ လၢထံဂုၤကီၢ်ဂၤ အဝဲသ့ၣ်ပာ်လီၤဝဲဒ်လဲၣ်. နာ်က့တၢ်လီၢ်တတီၤတတီၤ ဟီၣ်ကဝီၤတလိၣ်တလိၣ် ဒီးထံကီၢ်တဘ့ၣ်တဘ့ၣ် တၢ်သိၣ်တၢ်သီဒုး ဘၣ်သ့ၣ်ကလီၤဆီလိာ်သးကအိၣ်ဝဲပူၤထံပူၤမီၤ အဒ်သိးလိာ်သးဒုးအိၣ်တနီၤ တၢ်သိၣ်တၢ်သီဒုးအိၣ်အထံၣ်အါ ဒ်လဲၣ်ဒ်လဲၣ်အံၤန့ၣ် တၢ်ဂ့ၢ်အရ့ဒိၣ်န့ၣ် ဒ်သိးလၢ ပကတဲအီၤ ပကဟ့ၣ်အီၤတၢ်သ့ၣ်ညါနၢ်ပၢၢ်ဒီး ဒ်သိးသုတမၤဝဲလၢၤတဂ့ၤဒီး တၢ်ကီတၢ်ခဲကတတုၤအိၣ်ဝဲအီၤဘၣ်န့ၣ်နီၤ. ဘၣ်မနုၤ တၢ်ကီတၢ်ခဲအံၤမ့ၢ်တုၤအိၣ်အီၤန့ၣ် အဝဲ ဘၣ်သ့ၣ်န့ၣ်ကလၢၤကျိၣ်လၢၤစ့ဒံး ကလၢၤတၢ်ဆၢကတီၢ်ဒံး တၢ်ကမၤကွၢ်စးအီၤလၢတၢ်ဂ့ၢ်တဘျုးမံၤသ့မ့ၢ်နီၤ. ပမ့ၢ်မၤဒ်အံၤဟီန့ၣ် အကဲ ဒ်သိးယတဲမုၢ်ကိၣ်န့ၣ် ဘၣ်ဒိဝဲဒၣ်ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်အသူးသ့ၣ်လၤကပီၤယံၤ လီၤဂာ်ဒ်သိးလၢခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်တအိၣ်ဘၣ်နီၢ်ကီၢ်န့ၣ် အအိၣ်မ့ၢ်နီၤ. သုးက့ကီၢ်ရ့ၣ်အကိးဘ့ၣ်ဒဲး လၢကီၢ်သူလ့ၤဟီၣ်ကဝီၤပူၤ ဒူသဝီ တၢ်လီၢ်ကိးတီၤဒဲး တၢ်မ့ၢ်ဖဲပလဲၤဃုအီၣ်ဃၣ်အီၤဆၢကတီၢ်န့ၣ် အဝဲသ့ၣ်တသ့ၣ်ညါဘၣ် ဘၣ်မနုၤလဲၣ်, တမ့ၢ်ပတဲပၠးအီၤက့ၤ နာ်က့ပၢၢ်တုၤလၢ ပဟဲက့ၤတုၤဘျီဒီး အဝဲဖျါလီၤဒီး ပှၤအိၣ်ခိးကွၢ်က့ၤ အဝဲ ပှၤတအိၣ်ခိးကွၢ်ဘၣ်နာ်က့ ပှၤထံၣ်ဘၣ်လီၤမ့ၢ်နီၤ. အိၣ်ခ့နီၤ, ပှၤအါဒံအါဂၤ လၢဒူပူၤသဝီပူၤ ဒီး အဝဲခိၣ်နၢ် ပှၤဘၣ်မူဘၣ်ဒါလၢတၢ်ဖီလာ်သ့ၣ်တဖၣ် လၢအအိၣ်ဘူးအတံၢ် လၢတၢ်လီၢ်သ့ၣ်တဖၣ်အံၤနီၤ, တဲသကိးတၢ်ဒီးယၤက့ၤ ခီပညီန့ၣ် ဒ်သိးလၢ တၢ်ကီတၢ်ခဲသုတဘၣ်အီၤခါဆူမဲာ်ညါတဂ့ၤဒီး ကအိၣ်ကပာ်သူၣ်ပာ်သးပလီၢ်က့ၤဝဲတစဲးဖိနီၤ. ဒီးပှၤလၢအဂၤ လၢအဂၤ လၢတၢ်လီၢ်အဂၤ လၢသုးက့ကီၢ်ရ့ၣ်အဂၤ လၢကီၢ်သူလ့ၤဟီၣ်ကဝီၤပူၤ နာ်က့မ့ၢ်လဲၤဃုအီၣ်ဃၣ်အီၣ်န့ၣ် အဝဲတဘၣ်မၤဒ်သိးဖိဒိၣ်ခွါခံဂၤအံၤဘၣ်နီၤ. မ့မ့ၢ်လၢနကဟုကယာ်တိစၢၤမၤစၢၤဆၣ်ဖိကီၢ်ဖိအီၤဒ်န့ၣ် အဝဲနပာ်လီၤသ့ ဒီး မ့မ့ၢ်လၢထိၣ်ဖိလံၣ်ဖိ ထိၣ်ဂံၢ်ဆီမံၤ ယုၢ်ဖိ ဃဲဖိ အဝဲတၢ်သ့ၣ်တဖၣ်န့ၣ်အီၤဒုး နခးအီၤမ့ၢ်ဂ့ၤ နဆဲးအီၤမ့ၢ်ဂ့ၤ နဆဲးအီၤမ့ၢ်ဂ့ၤ အဝဲန့ၣ် ပှၤတတဲအါဘၣ်မ့ၢ်နီၤ. လီၤဆီဒၣ်တၢ်လၢ ပတဲဒိတၢ်အုးတၢ်သီၣ်တယူးပှၢ်တၢ်သူ အဝဲထိၣ်တံၢ်ဘီနၢၤသ့ၣ်တဖၣ်န့ၣ် အိၣ်ခ့နီၤ, ကပာ်ပတုာ်ဖဲအံၤကိးဂၤဒဲးနီၤ, လၢတၢ်သးတဖျၢၣ်ဃီပကမၤသကိးနီၤ. အဝဲအံၤကပျးဘၣ်နၤ, ကပျးဒုးနဲၣ်ဘၣ်ဒီပုၢ်ဝဲၢ်သမူသကိးသ့ၣ်တဖၣ် တၢ်အိၣ်မူအဒိဖိတခါလၢ ထံဂုၤကီၢ်ဂၤသ့ၣ်တဖၣ် ပှၤတၢ်လီၢ်တနီၤနီၤ အဝဲပာ်လီၤဝဲလၢ YouTube အဝဲနမ့ၢ်မၤဒ်အံၤန့ၣ် တၢ်တတီၤလီၤဘၣ် တၢ်ဟ့ၣ်နၤတၢ် နတၢ်ဂီၤမူယါအံၤမ့ၢ်အိၣ်န့ၣ် ဘၣ်သ့ၣ်န့ၣ် နကိးဆါမးဘၣ်ကပူၤန့ၣ်တၢ်ဒ်န့ၣ် အဃိန့ၣ် ပကဘၣ် ဆီတလဲက့ၤပခိၣ်နူာ် ပကဘၣ်ဆီတလဲက့ၤ သူက့ၤကျဲလၢအဂၤတဘိမး, ကျဲန့ၣ်အိၣ် တမ့ၢ်ထဲတဘိဘၣ် ကျဲလၢအဂၤအိၣ်ဒံးမးန့ၣ် အိၣ်ခ့နီၤ. ကွၢ်လံ ကွၢ်လံ. ထီၣ်မ့ၢ်န့ၣ်သ့ၣ် ပှဲၤယဲဒီး တၢ် တီလီၤဝံၤလံ ပ့ၤနုာ်လီၤတလိၣ်တလိၣ်လၢထၢၣ်ပူၤန့ၣ်, ထၢၣ်ပျံၤန့ၣ် နဘၣ်ဃဲၣ်လီၤဒီး မၤပူတရူးဧါ, နတထိၣ်ကျိပူၤနီတံၢ်ဘၣ်. တၢ်ဆိၣ်ဂ့ၤလီၤလးမီၤဘၣ်သု, လၢဝဲဒၣ်လီၤလၢနဂံၢ်ဒိၣ်လီၤ, မုၣ်ကနီၤမ့ၢ်ဟဲဝဲတဂၤဒီးလီၤဘှံးလီၤလၢ, ဆိၣ်ဂ့ၤဟးဒီးနီၤ, ကထံၣ်ထီၣ်ကိၢ်ဖး ဒီပုၢ်ဒီဝဲၢ်, လီၤစိစဲးဝံၤလီၤ. ကဲလံ, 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 ချီလီၤ, မ့ၢ်ချီဘၣ်သ့မ့ၢ်ဘၣ်န့ၣ် ဘၣ်လီၤ. ကဲ, ဝဲဒၣ်ဖိ, နကွၢ်ပယူၤဖိနီၤ, နကွၢ်တကဲဝဲမး, နမူ, ဝဲ, နတၢ်န့ၣ်လဲၤဖျိဖးယံၤန့ၣ်, အဝဲနံၤဆါမဲာ်, ကီဘၣ်အီဘၣ်တၢ်ယဲၢ်အဂီၢ်န့ၣ်, မ့ၢ်ဟ့ၣ်လီၤသးအံၤ, မ့ၢ်ဟ့ၣ်လီၤသး, မ့ၢ်ဟ့ၣ်လီၤ, နက့ၢ်နဂီၤ နီၢ်ခိသးသမူမး, နဘၣ်က့ၤပှၤဒီး နမ့ၢ်ဟ့ၣ်လီၤနဂံၢ်နဘါအံၤန့ၣ်, နကွၢ်နဘၣ်က့ၤပူဒၣ်န့ၣ်, ပှၤလၢတပူညီနုၢ်ဘၣ်ဒီး ကပူဝဲကွဲးယဲလၢမ့ၢ်ကီၢ်ကယၤတဘၣ်ဘၣ်န့ၣ်, မ့ၢ်တဲန့ၣ်ဒ်, ဘၣ်ကွဲးဒီးဘၣ်ကီၢ်ဖီၣ်ဒီး ဘၣ်ဖီတ့ၢ်ဝဲစုတဖီၣ်န့ၣ် ဘၣ်ကြၢး, မ့ၢ်မၤယဲန့ၣ်, တၢ်လိၣ်တီလၢ တဲလဲၣ်, မ့ၢ်, နဘၣ်ဘလၢ brave လီၤန့ၣ်, မ့ၢ်ဘၣ်နီၤ, ယစံၣ်လိာ်ကွဲယမံၤတဖျၢၣ်မး, ဟ့ၣ်ဟဲလီၤ ဟဲလီၤ, တၢ်တံၢ်လၢ, ဟဲလီၤလံ, နိလ့မ့ၢ်ညါ, ပှၤယဖိလၢယဆှီလီၤပာ်လၢပှၤက့ၤတၢ်ပှဲၤ, ကနၣ်ယၤ ပှၤစံၣ်တၢ်ယၤဘၣ်, ယစံၣ်တၢ်ယၤဒီး, ကၠီၤဃးလၢစုလီၤ, နမ့ၢ်စံၣ်ဒီး, ခးခီၣ်ခးန့ၢ်တလဲၣ်, နီၣ်ယဲဒၣ်, ကၠီၤဃးလၢစုလီၤ, နမ့ၢ်ထီၣ်လၢယကတိၤလီၤ, လၢ တတဲအကညီတီၢ်လၢ, လၢမတၤသ့ၣ်ယၤဘၣ်, တၢ် စုလိၤတၢ်မ့ၢ်အိၣ်တမံၤမံၤအီၤကွၢ်ညါမး, ဒီးတပာ်, လိာ်ပာ်နီၣ်အိၣ်တခိးလီၤ, ကွၢ်သးကွဲးဒီး ဒီပုၢ်ဝဲၢ် မ့ၢ်မၤမ့ၢ်နီၣ်အံၤနီၤ ဘၣ်မနုၤဃိလဲၣ် ဝဲပထံၣ်ဘၣ်ယဲမး, နကဲဒီး ဘၣ်နီၣ်န့ၣ်, ကီၢ်ကးတနၤ အလၢ်လၢ်, ပှၤလီၤကီသံ, ကဲကဲခဲဒုး, ကသူဖီၣ်ဘီၣ်မး ခူၣ်လီၤ တုၤလၢယီၢ်ဒ့န့ၣ်ဧါ, ခူၣ်လီၤဟီၣ်ခိၣ်ပူၤတုၤလၢယီၢ်ဒ့ဝဲဖီ, ပာ်, မၤလီၤတုၤဖဲယကိာ်ဘိမး, ဘဲကတၢၢ်လီၤမး, ဖးန့ၣ်, ယီၢ်ဒ့ဒီးပာ်ယံၤ လိၣ်နုာ်ဘၣ်, တၢ်အိၣ်ဘူးဘူးလီၤ, ပှၤမူက့ၤဝဲခုၣ်လဲၤလံတၢ် သယီသယီ, တၢ်တကပၤန့ၣ်ကဆါယၤလဲၣ်, တၢ်တကပၤန့ၣ်, dollar 30 မး, အဝဲပှ့ၤထီၣ်က့ၤတၢ်ပတီၢ်ထီက့ၤဒီး, dollar 30, မၤဒီး 20, 25 ဘးမ့ၢ် 25, 25 ဖီတၢ်လၢပှၢ်ပူၤစဲးနီၤ မ့ၢ်ဝ့ၢ်ပူၤဒီး, နပျၢ်ယီၢ်ကြီယဲၢ်ဝဲဒီး, ပသူပှဲၤဒီး မ့ၢ်ပှၢ်ပူၤဒီး, အမ့ၢ်ဝဲနီၤ တဝံၣ်ဝဲသ့ၣ်မၤအီၣ်ဒီး မူဒုးကဲဂ့ၤဂ့ၤ, လၢဂီၤခီန့ၣ် တအီၣ်ဘၣ်မ့ၤဒံးဘၣ် ခဲအံၤ 12 နၣ်ရံၣ်ကဘၣ်လီၤ. ဖီတၢ်သ့တဘၢဘၢ နတဟံးသမါဘၣ်လဲၣ်. ဖီတၢ်မ့ၢ်သ့ဘၣ် မၤဟံးမးလီၤ. တမ့ၢ်မ့ၢ်အဖီကၠီဖိလံၤတၢ် မၤဟံး, ဖီတၢ်သ့န့ၣ်ဘၣ်, တယၤယဲဒၣ်ဝဲ, တၢ်တကပၤလၢ ကွၢ်ပှၤပှၤပှၤ ကွၢ်လံခဲကီးနီၤ. လၢဆံဘျါလီၤ အဝဲ တၢ်ဖိတၢ်လံၤတကလုာ်အဂီၢ်ဒီး အဝဲမၤက့ၤအဃိန့ၣ် ဘၣ်ဃ့ၢ်ဆိဘိဘိ အီၣ်ဘှီ စဲ နတဲဘၣ်ယိၤကျိာ်တဝီ, နတဲလၢယိၤကျိာ်ဂၤကွၢ်အိၣ်ဒိၣ်က့ၤ တဲလၢယကတဲ, လၢဘၣ်တဲယလဲၣ်. ပှၤ တၢ်အိၣ်မူမ့ၢ်ဖီဘၣ်ဆၣ်, ဒူစခါ တဂီၤဝံၤ. ပှၤတဂၤလၢအီၣ်မ့ၤတဝံၤဘၣ်ဒီး မၤတဘၣ်ဘၣ် တၢ်ပှၢ်ဒီးအီၣ်ဝံၤလီၤ. ကနၣ် ကနၣ်ဝဲ ကနၣ်, ဖိဒိၣ်မံၤတဖျၢၣ် ကနၣ်. ကဲ, ဖိလံၤ ဆဲးတဟူၣ်. အီၣ်ဒံးဘျီတၢ်ဖံးတၢ်ပှၢ်ဘၣ်ယိၣ်အိၣ်လီၤ. ဘၣ်ဂီၢ်မး, ဘၣ်ဂီၢ်ဘၣ်, တမ့ၢ်အံၤ, မုၢ်နီၤထီၣ်ဘူးလီၤ, ဘၣ်ဂီၢ်. ခီမ့ၢ်လၢညါဒုး အကွံာ် ပှၤလဲၤတမုာ်ဘျီဘၣ် အီၣ်ဝံၤပျ့ၤလီၤ တဲဝဲကိးဂၤဒဲး တၢ် မ့ၢ်ဝဲဒၣ် ကဖိလီၤလီၤ ပှၤမ့ၢ်အီၣ်မး မ့ၢ်လဲၤဝဲတကၠီဘၣ်ဟီ ဘၣ်အီၣ်တၢ်လၢအသးတခါ ကသးမုၣ်နတဲ နမ့ၢ်အဲၣ်ယၤဝဲန့ၣ် နဟးယဲန့ၣ်လီၤ. လါတတဲဘၣ်, လါမ့ၢ်တဲမး, မ့ၢ်တဲဝဲဒၣ်, ဘၣ်ဘၣ်, ဆိကမိၣ်ဒီး မိၢ်တုၤတၢ်တချုးဝဲန့ၣ်, မိၢ်ဘၣ်, မိၢ်ဝဲဒၣ်, ဘၣ်ဘၣ်, ပှၤကညီလၢအတၢ်သးစဲအိၣ်တမီၢ်န့ၣ် ကမၤဂီၤမ့ၢ် နဖျါမ့ၢ်နတၢ်, နတၢ်, အဝဲမၤဘၣ်မးနီၤ, တၢ်အိၣ်သးထီထီဖိဒီး, မၤဒုးဘၣ်အိၣ်ဘှံးအိၣ်သါလီၤမး, ခီဖျိလၢ, ဘၣ်အိၣ်ဘှံးအိၣ်သါဝံၤတၢ်မၤ, မၤနၢ်ပၢၢ်စၢၤယဲမး, ကတဲဂၤနီၤ, မၤနၢ်ပၢၢ်စၢၤယဲ, မ့ၢ်ဒ်လဲၣ်, မ့ၢ်မၤန့ၣ်တဲဂၤ, နဘျၢ, နမ့ၢ်ယၤဒုးထူဘီလၢတဂ့ၤ, အဃုအီၣ်ဃးအီၣ်လၢတဂ့ၤ, OK လီၤမး, OK မး, OK မး, OK မး, ခီပညီဘၣ်မး, ခီပညီအိၣ်ဝဲ, ခီပညီန့ၣ် နထူဘီလၢ OK, ယကတဲသးအံၤ ပထူအီၤလၢၤဘၣ်, ယကဟးထူဘီလၢၤဘၣ်, OK လီၤ, တမ့ၢ်ဧါ, ယဟးပိာ်အံၤနခံလီၤ, နမ့ၢ်လဲၤလၢဝ့ၢ်ဒီး ယကပိာ်နခံ, နမ့ၢ်ထူပၢၤယထူ, OK လီၤ. နတၢ်အိၣ်မူလၢ ကဲထီၣ်နတၢ်သူၣ်ခုသးညီအဂီၢ်လၢခါဆူညါအဂီၢ်န့ၣ်, မ်တစဲးခံရံၤအီၤဒီး နတၢ်ဘၣ်ဟဲစိာ်ဆိ, မ့ၢ်န့ၣ် ယဲဒၣ်တဲတခါန့ၣ်လီၤ, အမ့ၢ်တဂၤန့ၣ် ပဟ့ၣ်သးဖုအသ့နီတဂၤဘၣ်, နအဲၣ်ဒိၣ်မုၢ် နအဲၣ်ဆူမုၢ် မ့မ့ၢ်န့ၣ် ယတၢ်ဃုဒၣ်န့ၣ် ယကစၢ်တၢ်သးခု, ဖဲဟိဟဲလၢညါတကးဒီးတၢ်, တလဲၤထဲဘၣ်သု, အသးပှၢ်, ချၢၣ်ယၤသးပှၢ် တ့ၢ်ဃိန့ၣ်အသးပှၢ်, ခီပညီချၢၣ်န့ၣ် ဒ်အဃံတလၢ, အသး, တမ့ၢ်ဘၣ် ဘၣ်သးမ့ၢ်တဲနၤ, ပသးတၢ်န့ၢ်လၢၤဘၣ်, အန့ၢ်လၢၤဘၣ်, လိၣ်ဘၣ်, ထံၣ်တကဲနၤ ကါဝဲနၤ, လိၣ်ဘၣ်မနုၤ, ပှၤဂၤမံၤဘျီ, ဘၣ်ဘၣ်, ဘၣ်ဃးလၢတၢ်ဃုအီၣ်ဃးအီၣ်လၢ, တိလီၤသးလီၤ, မၤလဲၣ်, နဘၣ်မ့ၢ် လၢအဒံးနဟီတထံၣ်အဂီၢ်နီတဂၤဘၣ်, နထံၣ်အီၤကွၢ်တဂၤ, ခူလီၤနဒၣ်ဝဲ ကဲနၤကါဝဲ, အဲၣ်ဒိးနီၢ်နၤမ့ၢ်မၤကၢ်ဟံၣ်, ပှၤဘၣ်ဟးခူၣ်ဃာ်, တမုာ်ဘၣ်ပဟး ယတမံၤလၢပရဲ, မ့ၢ်လဲၣ်, နဒ့မုၣ်တဲဝဲ, နမ့ၢ်အဲၣ်ယၤန့ၣ် ဘၣ်အီၣ်ဒီးတခွး, ဖိဒိၣ်မုၣ်တဲဝဲ, တဲဝဲနမ့ၢ်အဲၣ်ယၤန့ၣ် ဘၣ်အီၣ်ဒီးတခွး, တၢ်န့ၣ် ဒိးဘၣ်ကွၢ်လၢနကစၢ်တၢ်အိၣ်ဆူၣ်အိၣ်ချ့ဝဲဒီး, ကစၢ်တၢ်အိၣ်ဆူၣ်အိၣ်ချ့မ့ၢ်မး, နဆိကမိၣ်သး ပှၤကညီတဂၤန့ၣ်အဲၣ်ဘၣ်လၢသးန့ၣ်, ဘၣ်အီၣ်လီၤတခွး, မ့ၢ်တအီၣ်ဒ်အဲၣ်နၤဘၣ်, ပှၤကညီတကလုာ်န့ၣ် ဘၣ်ကွၢ်လီၤ နဃုဘၣ်ကီမး, အဃိန့ၣ် နဃုဘၣ်ကီန့ၣ် နတမ့ၢ်ဘၣ်တဂၤ, ပိာ်မုၣ်တကလုာ်န့ၣ် ဟဲထီၣ်လၢ ခဲကိၣ်ခါအါဒံးလီၤမး, ခဲကိၣ်ခါအါဒံးလီၤ, အကကျၢၤ မ့ၢ်အိၣ်ယၤ, ညၣ်နဒုးအိၣ်ထီၣ်န့ၣ်ငါလီၤ, အိၣ်ဝဲ, တဘျီသီၣ်န့ၣ် နီၣ်တကဲလၢၤဘၣ် ဝဲမၢနီၣ်ဂူမး, အဃိန့ၣ် ညၣ်နဒုးသီၣ်န့ၣ် အနဘၣ်နၢ်အီၤဒီးကီကဲယၤန့ၣ်, မ့ၢ်မး, ကဲဖိယၤန့ၣ်, နမၤကဲဖိ, န့ၣ်လီၤဘၣ်, နဘၣ်အဲၣ်နၤလၢၤဘၣ်, ဒီးတနၤတမ့ၢ်မုၣ်ကနီၤ, ယဒဲတလီၤမုၣ်ကနီၤကဲသး, မုၣ်ကနီၤဝဲလဲၣ်,